မဆါအံၤ အောက်တိုဘာလါထီၣ် 26 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ် ကၠီၣ်ဖၠူၣ်ကီၢ်ဆၣ် အောက်တိုဘာလါထီၣ် 23 သီ 24 သီ 25 သီအနံၤ သၣ်ခၠီအသဝီ ကလၢၤပၢ်အသဝီ ခၠီဝါအသဝီ တၢ်လီၢ်ကဝီၤသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ AA ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ကၠီၣ်ဖၠူၣ် ယၢ်ဘျဲ သံပိကစၢၢ် ကျဲဒ့ဖးတၢ်လီၢ်ကဝီၤသ့ၣ်တဖၣ်ဒီး ကလၢၤပၢ်အသဝီ ကပီၤကပၤတၢ်လီၢ်ကဝီၤသ့ၣ်တဖၣ်န့ၣ် အသုးကျိၤဟဲထီၣ်ဒီး အသုးကျိၤလဲၤထီၣ်တုၤလၢ AA ပှၤသုးဖိအိၣ်လၢကီၢ်ဒူၣ်ကစၢၢ်တခီပၤအိၣ်န့ၣ်လီၤ. အောက်တိုဘာလါထီၣ် 24 သီ ဟါခီအဆၢကတီၢ် သၣ်ခၠီအသဝီတခီပၤ သုးမီၤစိရိၤပှၤသုးဖိအဂၤ 100 အသုးကျိၤဟဲထီၣ်ဒီး AA ပှၤသုးဖိသ့ၣ်တဖၣ်အတၢ်ခိးဒုးအီၤလၢကျဲအဃိ သုးမီၤစိရိၤပှၤသုးဖိတဖၣ် ဘၣ်ဒိဘၣ်ထံးအသံအိၣ်အါမးဒီး တၢ်ဒုးအတီၢ်ပူၤန့ၣ် သၣ်ခၠီအသဝီကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. မ့ၢ်ဘျ့ၣ်အသဝီတခီပၤသနာ်က့ သုးမီၤစိရိၤအသုးလ့ၤတံၢ်သ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်အိၣ်န့ၣ်လီၤ. ကၠီၣ်ဖၠူၣ်အဝ့ၢ် နီၣ်ဂံၢ် 32 သုးရ့ၣ် ကပီၤကပၤ သုးမီၤစိရိၤပှၤသုးဖိဒီး AA ပှၤသုးဖိသ့ၣ်တဖၣ်အကဆူး တၢ်ဒုးကဲထီၣ်တၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ က့ၤဂုၤကွံာ်အသးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် အောက်တိုဘာလါထီၣ် 21 သီ ဟါခီ 5 နၣ်ရံၣ်အဆၢကတီၢ် သုးမီၤစိရိၤအသုးကဘီအဖီခိၣ် ဟဲပာ်အပှၤသုးဖိအဂၤ 100 လၢဘျဲၣ်အသုးကျိၤန့ၣ် လါလီၢ်ကီၢ်ဆၣ် ကယဲၢ်ကၠံအသဝီကိးညါပူၤ ဝၤနုာ်ဝဲဒီးသုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါအဃိ အသုးကဘီအဖီခိၣ်ပှၤသုးဖိသ့ၣ်တဖၣ်ဒီး ခလရ 104 သုးရ့ၣ်အပှၤသုးဖိသ့ၣ်တဖၣ် ခးဆှဲးလီၤတၢ်လၢကျိဖးဒိၣ်လၢသဝီသ့ၣ်တဖၣ်အကိးညါပူၤ ခးဝံၤဝီၤဝဲအိၣ်န့ၣ်လီၤ. အောက်တိုဘာလါထီၣ် 22 သီအနံၤ ကယဲၢ်ကၠံအသဝီတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢကပနံာ်အသဝီ အသုးကျိၤန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ခံသီအတီၢ်ပူၤတၢ်ဒုးအီၤအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အသုးကျိၤဝဲန့ၣ်န့ၣ် တလဲၤတဝၤနုာ်ဝဲလၢသဝီသ့ၣ်တဖၣ်အကိးညါပူၤဘၣ်, လဲၤထီၣ်လၢပှၤအကိးညါပူၤဒီး ပှၤဃ့ၢ်မှံဟးဖျိးအိၣ်ဃုာ်သုးလၢ ပှၤအကိးညါပူၤအကျါအဂၤ 30 က့ၤဖီၣ်ဝဲအိၣ်န့ၣ်လီၤ. တနီသရံၣ်ကီၢ်ဒိၣ် ပလီကီၢ်ဆၣ် အောက်တိုဘာလါထီၣ် 23 သီအနံၤ မစီၤအသဝီကိးညါပူၤ စဝဲလီၢ်ကဝီၤ သုးမီၤစိရိၤပှၤသုးဖိအသုးရ့ၣ် 556 အပှၤသုးဖိခးလီၤတၢ်လၢကျိဖးဒိၣ် လီၤတဲာ်ပိၢ်ဖးထီၣ်အဃိ ဖိသၣ်တဂၤဒီးလီၢ်ကဝီၤဖိခံဂၤ ဘၣ်ဒိဘၣ်ထံးအိၣ်ဒီး ဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. အောက်တိုဘာလါထီၣ် 22 သီ ဂီၤခီနၣ်ရံၣ် 10 မံးနံး 10 ဆၢကတီၢ် တၢ်ဒုးတအိၣ်ဘၣ် စယၤကၠံအသဝီကိးညါပူၤ သုးမီၤစိရိၤအသုး ခမရ 598 သုးရ့ၣ်အပှၤသုးဖိခးလီၤတၢ်လၢ 81 မမ ကျိဖးဒိၣ်ခံဖျၢၣ်အိၣ်န့ၣ်လီၤ. တနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် မၤမကၣ်ပလံတၢ်လီၢ်ကဝီၤန့ၣ် အောက်တိုဘာလါထီၣ် 26 သီ ဂီၤခီအဆၢကတီၢ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် ဘၣ်ဆၣ်သနာ်က့ မၤမကၣ်သုးတၢ်လီၢ်ကဝီၤန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဒီး မၤန့ၢ်ဝဲ ကျိဒီးကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် မ့ၢ်တဝဲၢ်သိလ့ၣ်ကျဲမုၢ်ခိၣ်အဖီခိၣ် လဲၤပၢ်အသဝီကိးညါပူၤ အောက်တိုဘာလါထီၣ် 23 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ်ဝၤနုာ်ဝဲဒီး ဟံၣ်သ့ၣ်တဖၣ်ဒွဲၣ်အူကွံာ်လၢမ့ၣ်အူအိၣ်န့ၣ်လီၤ. သဝီအကိးညါပူၤ ဟံၣ်အဖျၢၣ် 40 လၢအဘျဲၣ် မ့ၣ်အူအီၣ်ဟးဂီၤကွံာ်အိၣ်ဒီးသဝီဖိသ့ၣ်တဖၣ်န့ၣ် ဘၣ်ထီၣ်ဒီးဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံကီၢ်ဆၣ် သုးမီၤစိရိၤပှၤသုးဖိအဂၤ 200 အိၣ်ဝဲလၢ သံမဏိစက်ရုံလီၢ်ကဝီၤန့ၣ် အောက်တိုဘာလါထီၣ် 19 သီအနံၤ PDF ပာ်ဖှိၣ်ပှၤသုးဖိသ့ၣ်တဖၣ်ခးဝဲလၢ 107 မမ ရှီၣ်တတီၤအဖျၢၣ် 10 ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိ 15 ဂၤသံကွံာ်ဒီးဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးတဘျီအံၤန့ၣ် မြင်းခြံကီၢ်ရ့ၣ်သုးရ့ၣ်ခံ Burmese Guerrilla Force BGF မြရ အပှၤသုးဖိ ဝါမိသုးကျိၤအပှၤသုးဖိဒီး မြင်းခြံကီၢ်ရ့ၣ် သုးရ့ၣ်သၢအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် သရက် ကီၢ်ရ့ၣ် မင်းတုန်းအဝ့ၢ်အဝၤနုာ်ကျဲမုၢ်ခိၣ်အဖီခိၣ် လီၢ်ကဝီၤဖိလၢအလဲၤအက့ၤအသိလ့ၣ်သ့ၣ်တဖၣ် ထဲကျိၣ်ထဲစ့ သုးမီၤစိရိၤအပလဲခံဂၤန့ၣ် အောက်တိုဘာလါထီၣ် 26 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် PDF ပှၤသုးဖိသ့ၣ်တဖၣ် တၢ်ခိးခိၣ်တၢ်ခးအဃိ ခံဂၤစလၢာ်သံကွံာ်ဒီး တၢ်ဒုးတဘျီအံၤန့ၣ် သရက်ကီၢ်ရ့ၣ် သုးရ့ၣ်လွံၢ်သုးကျိၤခံအပှၤသုးဖိ သုးဒ့ယဲၢ်အပှၤသုးဖိသ့ၣ်တဖၣ် ခးဝဲဒီးပလဲခံဂၤအိၣ်န့ၣ် မၤန့ၢ်ဝဲ G3 အကျိခံခိၣ်, G G3 အကျိချံဒၢခံခါ, G3 အကျိချံ 29 ဘျဲၣ်, ဝၤကွံာ်အစုမ့ၣ်ပိၢ်တဖျၢၣ်, လက်ထိပ်တခါဒီး phone တဖျၢၣ်, စ့ 6500 ဘးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.